ညါဒ်လဲၣ်. ပကလဲၤတၢ်ဆူညါဒ်လဲၣ်. အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢအဆှၢခီဖျိပှၤ 2024 ပလဲၤခီဖျိသကိးဘၣ်အီၤပှဲၤဒီးယွၤအဘျုးယွၤတၢ်ဆိၣ်ဂ့ၤ, တနံၤညါအံၤ ပခီဃီၤဘၣ်ဆူ 2025 လါ January 2 သီ 1 သီလံဒၣ်လဲာ်လီၤ. ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်လီၤ. ဒီးပဒီပုၢ်ဒီဝဲၢ်တနီၤန့ၣ်ကအဲၣ်ဒိးခီဃီၤဘၣ်ဒံးဆူ 2025 လီၤ. ဘၣ်ဆၣ်သနာ်က့န့ၣ် ပဒီပုၢ်ဒီဝဲၢ်သ့ၣ်တဖၣ် လၢကစၢ်ယွၤဒုးအိၣ်ဘှံးက့ၤအီၤလၢ 2024 အပူၤသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် လၢကစၢ်ယွၤအဂီၢ်န့ၣ် မၤဝဲအမူအဒါလၢပှဲၤလံအဃိဒီး ကစၢ်ယွၤဒုးအိၣ်ဘှံးက့ၤအီၤန့ၣ်လီၤ. မ့မ့ၢ်လၢပဝဲလၢကစၢ်ယွၤပာ်မူဒံးပှၤလၢ 2025 အပူၤသ့ၣ်တဖၣ်စ့ၢ်ကီး ပကဘၣ်ခီဖျိခါဆူညါန့ၣ် ကစၢ်ယွၤတဒုးအိၣ်မူကလီပှၤဘၣ်. မ့ၢ်တခီန့ၣ် ကစၢ်ယွၤပာ်မူပှၤန့ၣ်အိၣ်ဒီးအတၢ်တိာ်တၢ်ပညိၣ်အတၢ်ကွၢ်စိလၢပဂီၢ်န့ၣ်လီၤ. ဒီးပခီဃီၤ 2024 ဝံၤဒီး တချုးလၢပခီဃီၤ 2025 န့ၣ် ပဝဲကိးဂၤဒဲးန့ၣ် အလီၢ်အိၣ်လၢပကဘၣ်ခံကွၢ်စီကွၢ်လီၤက့ၤပသးန့ၣ်လီၤ. တၢ်အိၣ်မူလၢပအိၣ်မူတ့ၢ်အီၤသ့ၣ်တဖၣ် တၢ်လၢပမၤတ့ၢ်သ့ၣ်တဖၣ်န့ၣ် ကဲဘျုးလၢပဂီၢ်ကစီဒီဧါ, ကဲဘျုးလၢပဂီၢ်ထဲလဲၣ်လံလဲၣ်. ဒ်န့ၣ်အသိး တၢ်အိၣ်မူလၢပအိၣ်မူတ့ၢ်သ့ၣ်တဖၣ် တၢ်လၢပမၤတ့ၢ်သ့ၣ်တဖၣ်န့ၣ် ကဲဘျုးလၢပှၤဂၤအဂီၢ်ကစီဒီဧါ, ကဲဘျုးလၢပှၤဂၤအဂီၢ်ထဲလဲၣ်. ဒီးဒ်န့ၣ်အသိး ခါဆူညါတၢ်လၢပကြၢးမၤဂ့ၤထီၣ်သ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်, ခါဆူညါပကဘၣ်မၤဂ့ၤထီၣ်ဒ်လဲၣ်. အဝဲအံၤန့ၣ်မ့ၢ်တၢ်သံကွၢ်လၢပကဘၣ်သံကွၢ်လီၤက့ၤပသး ကိးမုၢ်နံၤဒဲးလၢပတၢ်အိၣ်မူအပူၤန့ၣ်လီၤ. အဃိဒီးတၢ်မ့ၢ်ဟါဒီးတနၣ်ရံၣ်အံၤ ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ပကလဲၤတၢ်ဆူညါဒ်လဲၣ်. လၢပကလဲၤတၢ်ဆူညါအဂီၢ် တၢ်လၢပကဘၣ်ပာ်သူၣ်ပာ်သးအဆိကတၢၢ်တမံၤ တၢ်နီၤဖးတၢတဘီလၢယပာ်လီၤယဲန့ၣ် ပကဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်ဒီး ပကစံးဘျုးစံးထီၣ်ပတြၢၤယွၤန့ၣ်လီၤ. ပကဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်ဒီး ပကစံးဘျုးစံးထီၣ်ပတြၢၤက့ၤယွၤန့ၣ်လီၤ. ပတၢ်အိၣ်မူပတၢ်လဲၤခီဖျိအပူၤ ပကဘၣ်လဲၤခီဖျိတၢ်အကလုာ်ကလုာ်လီၤ. တဘျီတခီၣ်ကမုာ်ဝဲ တဘျီတခီၣ်ကဖှီၣ်ဝဲလီၤ. ဘၣ်ဆၣ်သနာ်က့န့ၣ် ပတၢ်အိၣ်မူလၢပလဲၤခီဖျိအီၤ ပကလဲၤခီဖျိအီၤသ့ၣ်တဖၣ်န့ၣ် မုာ်ဂ့ၤဖှီၣ်ဂ့ၤအလီၢ်အိၣ်လၢထီဘိတဘိယူၢ်ဃီန့ၣ် ပကဘၣ်စံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. ပကထံၣ်ဘၣ်ဝဲဒၣ်လၢလံာ်စီဆှံအပူၤ စီၤပီလူးဒီးစီၤစံလၤ ဒီသကိးခံဂၤန့ၣ်လီၤ. အဝဲဒီသကိးခံဂၤအံၤ လၢဃိာ်ပူၤလၢတၢ်ကီတၢ်ခဲအလီၢ်လီၤ. ဘၣ်ဆၣ်သနာ်က့ တအိၣ်မံခ့မံသပ့ၤဘၣ်. မ့ၢ်တခီန့ၣ် အဝဲသ့ၣ်တဖၣ် ဒီတံၤဒီသကိးခံဂၤအံၤန့ၣ် ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလၢဘၣ်အဝဲသ့ၣ်တဖၣ်, ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလၢဘၣ်အဝဲသ့ၣ်တဖၣ်န့ၣ် အါန့ၢ်နံၣ်ဒံးတၢ်ကီတၢ်ခဲသ့ၣ်တဖၣ်အဃိသတးဒီး အဝဲသ့ၣ်တဖၣ်န့ၣ် စံးဘျုးစံးထီၣ်ပတြၢၤယွၤကဲန့ၣ်လီၤ. ဒီးခီဖျိလၢအဝဲဒီသကိးခံဂၤအံၤ စံးထီၣ်ပတြၢၤယွၤအဃိဒီး ဒိးန့ၢ်ဘၣ်ဝဲဒၣ်တၢ်ထူၣ်ဖျဲးန့ၣ်လီၤ. ဒီးတဒိးန့ၢ်ဘၣ်တၢ်ထူၣ်ဖျဲးထဲဒီသကိးခံဂၤအံၤဘၣ်. မ့ၢ်တခီန့ၣ် ပှၤအါဒံအါဂၤသ့ၣ်တဖၣ်စ့ၢ်ကီး ခီဖျိလၢကစၢ်ယွၤမၤတၢ်လီၤလးအဃိသတးဒီး ပှၤအါဒံအါဂၤစ့ၢ်ကီး သ့ၣ်ညါပလၢၢ်ဘၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, သ့ၣ်ညါဝဲဒၣ်ကစၢ်ယွၤ ပှၤဒီသကိးခံဂၤအံၤအကစၢ်လၢအမ့ၢ်ကစၢ်လၢအမ့ၢ်အတီအဃိသတးဒီး ပှၤအါဒံအါဂၤစ့ၢ်ကီး မၤန့ၢ်ဘၣ်ဝဲဒၣ်ကစၢ်ယွၤ, ထံၣ်န့ၢ်ဝဲဒၣ်ကစၢ်ယွၤ ခီဖျိလၢပှၤဒီသကိးခံဂၤအံၤအတၢ်အိၣ်မူအဃိန့ၣ်လီၤ. အဃိဒီးပကထံၣ်ဘၣ်လၢပှၤဒီသကိးခံဂၤအံၤ ဒီးဒ်န့ၣ်အသိး ပှၤအါဒံအါဂၤအတၢ်ထူၣ်ဖျဲးအံၤန့ၣ် ဟဲခီဖျိလၢတၢ်စံးထီၣ်ပတြၢၤအဃိန့ၣ်လီၤ. အဃိသတးဒီး ကိးမုၢ်နံၤဒဲးလၢပတၢ်အိၣ်မူပူၤ အဆိကတၢၢ်န့ၣ် အလီၢ်အိၣ်လၢပကဘၣ်စံးထီၣ်ပတြၢၤယွၤန့ၣ်လီၤ. တၢ်အဒိဖိဝဲဒၣ်တခါန့ၣ်လီၤ. တဘျီန့ၣ် ပှၤဆါဝဲဒၣ်လံာ်မီၢ်သံအိၣ်ဝဲဒၣ်တဂၤန့ၣ်လီၤ. ဒီးအဝဲဒၣ်ဆါတၢ်ဒီး ဘၣ်တနံၤန့ၣ် အဝဲန့ၣ်ထံၣ်ဝဲဒၣ်ဖိဒံဖိသၣ်သ့ၣ်တဖၣ်ဒီး သူၣ်အိၣ်သးအိၣ်ဝဲဒၣ်ဖိဒံဖိသၣ်သ့ၣ်တဖၣ်အဃိသတးဒီး ဟ့ၣ်ဝဲဒၣ်ဖိဒံဖိသၣ်သ့ၣ်တဖၣ်လၢ ဟ့ၣ်ဒုးအီၣ်ဝဲဒၣ်ဖိဒံဖိသၣ်သ့ၣ်တဖၣ်အံၤလၢလံာ်မီၢ်သံတဂၤတဖျၢၣ်န့ၣ်လီၤ. ဒီးဖိဒံဖိသၣ်သ့ၣ်တဖၣ်လၢအဟ့ၣ်ဝဲလၢမဲာ်ညါသ့ၣ်တဖၣ်န့ၣ် တသ့ၣ်ညါစံးဘျုးဆၢက့ၤ ပှၤဟ့ၣ်ဒီးအီၣ်တၢ်တဂၤအံၤဘၣ်. ဒီးထဲတဂၤလၢဖိသၣ်လၢလီၢ်ခံကတၢၢ်တဂၤအံၤန့ၣ် ခီဖျိလၢသးပှၢ်တဂၤအံၤ ဟ့ၣ်ဒုးအီၣ်တၢ်အဃိသတးဒီး စံးဘျုးစံးဖှိၣ်ဝဲဒၣ်န့ၣ်လီၤ. ဒီးသးပှၢ်တဂၤအံၤ ခီဖျိလၢဖိသၣ်တဂၤအံၤစံးဘျုးအီၤအဃိသတးဒီး အဝဲန့ၣ်သူၣ်အိၣ်သးအိၣ်ဒီးဖိသၣ်ဒီး ဟ့ၣ်ကဒီးဝဲဒၣ်လံာ်မီၢ်သံအသီကဒီးတဖျၢၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤပတၢ်အိၣ်မူ အလီၢ်အိၣ်ဝဲဒၣ်လၢပကဘၣ်စံးဘျုးစံးဖှိၣ်စံးထီၣ်ပတြၢၤယွၤန့ၣ်လီၤ. ပမ့ၢ်စံးဘျုးစံးထီၣ်ပတြၢၤယွၤန့ၣ် ပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤအါန့ၢ်အလီၢ်အစးတဖၣ်အစးန့ၣ်လီၤ. ဒီးပကျဲၤတၢ်ဆူညါ အဆိကတၢၢ်ပစံးဘျုးစံးဖှိၣ်စံးထီၣ်ပတြၢၤယွၤဝံၤဒီး တၢ်အသီကဒီးတမံၤလၢပကဘၣ်ပာ်သူၣ်ပာ်သးန့ၣ် ပကပာ်စီဆှံပသးဒီးဃ့ဘါထုကဖၣ်န့ၣ်လီၤ. ပစံးဘျုးစံးဖှိၣ်စံးထီၣ်ပတြၢၤယွၤဝံၤဒီး ပကဃ့တၢ်လၢကစၢ်ယွၤအအိၣ်န့ၣ်လီၤ. လံာ်ယိၤဘးအဆၢဒိၣ် 22 အဆၢဖိ 21 န့ၣ်သိၣ်လိပှၤလီၤ. ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ပမ့ၢ်ရ့လိာ်ပသးဒီးကစၢ်ယွၤထီဘိတဘိယူၢ်ဃီန့ၣ် ပကဒိးန့ၢ်ဘၣ်ဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ်န့ၣ်လီၤ. ပှၤကွဲးလံာ်တဂၤ ကွဲးဝဲဒၣ်လၢ ပှၤခရံာ်ဖိတဂၤ မုၢ်တနံၤလၢတအိၣ်ဒီးတၢ်ထုကဖၣ်န့ၣ် မ့ၢ်မုၢ်တနံၤလၢတအိၣ်ဒီးတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးကွဲးစ့ၢ်ကီးဝဲဒၣ်လၢ ပှၤခရံာ်ဖိတဂၤ မုၢ်တနံၤလၢတအိၣ်ဒီးတၢ်ထုကဖၣ်န့ၣ် မ့ၢ်မုၢ်တနံၤလၢတအိၣ်ဒီးတၢ်စိတၢ်ကမီၤန့ၣ်လီၤ. အဃိသတးဒီးကိးမုၢ်နံၤဒဲး မုၢ်နံၤလၢကစၢ်ယွၤဟ့ၣ်ပှၤန့ၣ် မ်ပကအိးထီၣ်သကိးလၢတၢ်ထုကဖၣ်ထီဘိတက့ၢ်. မုၢ်နံၤလၢကစၢ်ယွၤဟ့ၣ်ပှၤန့ၣ် မ်ပကအိးထီၣ်သကိးလၢတၢ်ထုကဖၣ်ထီဘိတက့ၢ်. မၢ်တ့ၣ်လူသၢၣ်အတၢ်ကတိၤတဘီစံးဝဲဒၣ်, တနံၤတနံၤ ယမ့ၢ်တကတိၤဘၣ်တၢ်ဒီးကစၢ်ယွၤလၢအဆိ 3 နၣ်ရံၣ်န့ၣ် ယလဲၤခီဖျိတမုာ်ဘၣ်. တနံၤတနံၤ ယမ့ၢ်တကတိၤဘၣ်တၢ်ဒီးကစၢ်ယွၤလၢအဆိ 3 နၣ်ရံၣ်န့ၣ် ယလဲၤခီဖျိတမုာ်ဘၣ်. အဃိသတးဒီးပဝဲကိးဒံကိးနီၢ်ဂၤဒဲး တဘျီတခီၣ်န့ၣ် ပပၢၢ်ထီၣ်စဲၤခံအဃိသတးဒီး ပဘၣ်ဝံၣ်အလီၢ်လၢပကစၢ်ပတၢ်ဖံးတၢ်မၤဒီးတဘျီတခီၣ်န့ၣ် ပကဘၣ်ဟ့ၣ်တၢ်ဆၢကတီၢ်လၢ ပကကတိၤတၢ်ဒီးကစၢ်ယွၤန့ၣ် တအိၣ်အခါန့ၣ်အိၣ်ဝဲဒၣ်အဃိသတးဒီး အလီၢ်လၢပကဘၣ်ပာ်သူၣ်ပာ်သး ပတၢ်ဂ့ၢ်အရ့ကဒိၣ်ဝဲထဲလဲၣ်ထဲလဲၣ် ပကဘၣ်သ့ၣ်ညါလၢ တၢ်လၢအရ့ကဒိၣ်ပှဲၤသိးဒီးကစၢ်ယွၤန့ၣ် ကတဘၣ်အိၣ်လၢပပူၤဘၣ်. တၢ်လၢအရ့ဒိၣ်ကတၢၢ်လၢပတၢ်အိၣ်မူန့ၣ် ကဘၣ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. တၢ်လၢအရ့ဒိၣ်ကတၢၢ်လၢပတၢ်အိၣ်မူန့ၣ် ကဘၣ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. ကိးမုၢ်နံၤဒဲး ပကဘၣ်မ့ၢ်ပှၤသ့ၣ်တဖၣ်လၢပာ်စီဆှံပသး, ပမ့ၢ်ပာ်စီဆှံပသးန့ၣ် ပတၢ်အိၣ်မူန့ၣ်ကပှဲၤဒီးသးစီဆှံ, ဒီးတၢ်လၢပကမၤအီၤသ့ၣ်တဖၣ်န့ၣ် သးစီဆှံကပၢပှၤ, သးစီဆှံကမၤတၢ်ဒီးပှၤဒီး ပတၢ်မၤန့ၣ် အကမၣ်န့ၣ်ကတအိၣ်ဝဲဒၣ်နီတဘျီဘၣ်န့ၣ်လီၤ. ကစၢ်ယွၤအသးစီဆှံမ့ၢ်ပၢပှၤန့ၣ် ကစၢ်ယွၤသးစီဆှံကမၤစၢၤစ့ၢ်ကီးပှၤလၢပတၢ်ထုကဖၣ်အပူၤန့ၣ်လီၤ. ပကသ့ၣ်နီၣ်ထီၣ်ဝဲဒၣ်မိၢ်မီနံခၣ်လၢအမ့ၢ်ဝဲဒၣ်ပှၤစီဆှံ Augustine အမိၢ်န့ၣ်လီၤ. အဝဲန့ၣ်တဘျီအခါန့ၣ် မ့ၢ်ပှၤတဂၤလၢ ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်, အဝၤအနီၢ်ကစၢ်ဒၣ်ဝဲန့ၣ် တမ့ၢ်ပှၤလၢစူၢ်က့ၤနာ်က့ၤကစၢ်ယွၤဘၣ်. ဒ်န့ၣ်အသိး အဝဲကဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်လၢအမံၤပှၢ်သ့ၣ်တဖၣ်စ့ၢ်ကီး မၤနၢၤအီၤ, ဒီးအသီတခါန့ၣ် အဖိခွါလၢအမ့ၢ်ဝဲဒၣ် Augustine န့ၣ် မ့ၢ်ဝဲဒၣ်ပှၤတဂၤလၢ လူၤအသးမၤအတၢ်န့ၣ်လီၤ. အဃိသတးဒီး ပမ့ၢ်အိၣ်ကွၢ်လၢမိၢ်တဂၤအံၤအလီၢ်န့ၣ် ပသးကမၤအသးဒ်လဲၣ်, မိၢ်တဂၤအံၤ ကဘၣ်တူၢ်တၢ်ကီကီခဲခဲန့ၣ်လီၤ. ဘၣ်ဆၣ်သနာ်က့န့ၣ် မိၢ်တဂၤအံၤဒ်မ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိး အဝဲန့ၣ်တတ့ၢ်စၢ်လီၤအဂံၢ်အဘါဘၣ်, သ့ၣ်ညါလၢကစၢ်ယွၤအိၣ်ဒီးအီၤ, ကိးမုၢ်နံၤဒဲးန့ၣ် ဘါထုကဖၣ်ပာ်စီဆှံအသးဃ့တၢ်လၢကစၢ်ယွၤ, ဒီးလၢအဝဲအတၢ်ပာ်စီဆှံသးဘါထုကဖၣ်အပူၤန့ၣ် ပနာ်သပှၢ်ကတၢၢ်လၢတၢ်ကီတၢ်ခဲ တၢ်တြီမၤတံာ်တာ်သ့ၣ်တဖၣ်ကဟဲလ့ပစီအီၤလီၤ. ဘၣ်ဆၣ်သနာ်က့ မိၢ်တဂၤအံၤ ဂၢၢ်ကျၢၤလၢအတၢ်ပာ်စီဆှံသးအပူၤ, ဂၢၢ်ကျၢၤလၢအတၢ်ထုကဖၣ်အပူၤန့ၣ်လီၤ. ဒီးခီဖျိလၢ ဂၢၢ်ကျၢၤလၢအတၢ်စူၢ်တၢ်နာ်အပူၤအဃိသတးဒီး 18 နံၣ်အတီၢ်ပူၤန့ၣ် တၢ်လၢအဆၢဒိးန့ၢ်ဘၣ်ဝဲဒၣ်န့ၣ် ဒိးန့ၢ်ဘၣ်ဝဲဒၣ် ခီဖျိလၢကစၢ်ယွၤစံးဆၢအတၢ်ထုကဖၣ် လၢဖိခွါလၢအအၢအသီလၢဟီၣ်ခိၣ် အၢအသီဒိၣ်ကတၢၢ်တဂၤန့ၣ် ဆီတလဲက့ၤအတၢ်အိၣ်မူလၢပှၤလၢအဂ့ၤကတၢၢ်တဂၤန့ၣ်လီၤ. အဃိသတးဒီး ပကထံၣ်ဘၣ်က့ၤမိၢ်တဂၤအံၤ အတၢ်ထုကဖၣ်န့ၣ်လီၤ. ခီဖျိလၢမိၢ်တဂၤအံၤအတၢ်ထုကဖၣ်အဃိသတးဒီး ဆီတလဲက့ၤဝဲဒၣ်အဖိခွါအတၢ်အိၣ်မူန့ၣ်လီၤ. အဃိသတးဒီး ကိးမုၢ်နံၤဒဲးအလီၢ်အိၣ်ဝဲဒၣ်လၢပကဘၣ်ဘါထုကဖၣ်န့ၣ်လီၤ. လၢပတၢ်ဘါထုကဖၣ်ပာ်စီဆှံပသးအပူၤစ့ၢ်ကီး တၢ်ကီတၢ်ခဲ တၢ်တြီမၤတံာ်တာ် တၢ်လ့ပစီ ကဟဲအိၣ်ဘူးဒီးပှၤအကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ပကဂၢၢ်ကျၢၤလၢပတၢ်စူၢ်တၢ်နာ်အပူၤ, ပကဂၢၢ်ကျၢၤလၢပတၢ်ထုကဖၣ်အပူၤဒီး မုၢ်တနံၤပကဒိးန့ၢ်ဘၣ်က့ၤ တၢ်မၤနၢၤန့ၣ်လီၤ. မ့ၢ်ကွၢ်ဖဲလံာ်ဒၤနံးယ့လးအဆၢဒိၣ် 9 အဆၢဖိ 17 န့ၣ် သိၣ်လိ စံးဘၣ်ပှၤ, ဒီးခဲကနံၣ်အံၤ ယကစၢ်ဧၢ, ကနၣ်နခ့နပှၤအတၢ်ထုကဖၣ်, ဒီးအတၢ်ဃ့ကညး, ဒီးဒုးကပီၤဘၣ်နမဲာ်လၢနလီၢ်စီဆှံလၢအအိၣ်သယုၢ်လၢကစၢ်အဃိန့ၣ်တက့ၢ်. ပမ့ၢ်ကွၢ်လံာ်ဒၤနံးယ့လးအဆၢဒိၣ် 9 အံၤ ပာ်ဖျါထီၣ်ဝဲဒၣ် စီၤဒၤနံးယ့လးအတၢ်ထုကဖၣ်တယုၢ်လၢအထုကဖၣ်ဝဲလၢအပှၤဂီၢ်မုၢ်အဂီၢ်, ဒီးဝ့ၢ်ယရူၤၡလ့ၣ်ဒီးတၢ်လုၢ်ဟံၣ်အဂီၢ်န့ၣ်လီၤ. စီၤဒၤနံးယ့လးအတၢ်ထုကဖၣ်အံၤ မ့ၢ်တၢ်ထုကဖၣ်သပှၢ်ပှၢ် လၢသူၣ်ဒီဖျၢၣ်သးဒီဖျၢၣ် အိၣ်ဒီးတၢ်ဒုၣ်တၢ်အီၣ် ကူထီၣ်သိးထီၣ်ထၢၣ်တၢ်က့ၤယာ်ဒီးဆ့ၣ်နီၤလၢဖးဆါအကျါ ပှဲၤမးဒီးတၢ်ပီၢ်ယၢ်လီၤက့ၤသးန့ၣ်လီၤ. စီၤဒၤနံးယ့လးအနီၢ်ကစၢ်ဒၣ်ဝဲဃ့ကညးဝဲသပှၢ်ပှၢ် ဒ်သိးကစၢ်ယွၤကလီၣ်ဖျါထီၣ်အတၢ်ဘၣ်သးအဂီၢ်န့ၣ်လီၤ. စီၤဒၤနံးယ့လးဃ့တၢ်အိၣ်ဒီးတၢ်ဒိးအးလီၤအသးလၢာ်လၢာ်ဆ့ဆ့လၢယွၤအပူၤ, ဒီးအိၣ်ကတဲာ်ကတီၤစ့ၢ်ကီးအသးလၢကတူၢ်လိာ်တၢ်လၢကစၢ်ယွၤကတဲဘၣ်အီၤန့ၣ်လီၤ. လၢအဝဲအတၢ်ထုကဖၣ်အပူၤ ဃ့ကညးယွၤလၢကသ့ၣ်နီၣ်ထီၣ်က့ၤ အတၢ်အၢၣ်လီၤအီလီၤဒီး ဒ်သိးအကဟ့ၣ်ဆၢက့ၤတၢ်ခွဲးတၢ်ယာ်လၢကန့ၢ်ဘၣ်က့ၤ အထံအကီၢ်ဒီးအခူအဝ့ၢ်အဂီၢ်န့ၣ်လီၤ. စီၤဒၤနံးယ့လးအတၢ်ထုကဖၣ်တယုၢ်အံၤအပူၤ ပကထံၣ်ဘၣ်လၢ စီၤဒၤနံးယ့လးတဃ့ဝဲတၢ်မၤစၢၤလၢကစၢ်ယွၤအအိၣ်ဘၣ်, မ့မ့ၢ်တခီဃ့ဝဲကစၢ်ယွၤအတၢ်သးကညီၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် အဝဲသ့ၣ်ညါဝဲလၢအပှၤဂီၢ်မုၢ်တဖၣ်အတၢ်တဒိကနၣ်ယွၤအံၤန့ၣ် မ့ၢ်တၢ်လၢအထူၣ်ဂဲၤဝဲဒၣ်ကစၢ်ယွၤအတၢ်သးထီၣ်, ဒီးတၢ်အံၤန့ၣ်ဟဲစိာ်န့ၢ်အဝဲသ့ၣ်လၢယွၤအတၢ်စံၣ်ညီၣ်န့ၣ်လီၤ. လၢတၢ်န့ၣ်အဃိ အဝဲဃ့ဝဲကစၢ်ယွၤအတၢ်သးကညီၤ ဒီးတဘျီဃီအိၣ်ကတဲာ်ကတီၤစ့ၢ်ကီးအသးလၢကတူၢ်လိာ်ဒီးသးမံဝဲဒ်ကစၢ်ယွၤအတၢ်စံးဆၢအသိးန့ၣ်လီၤ. အဃိသတးဒီးပဝဲကိးဒံကိးနီၢ်ဂၤဒဲး အလီၢ်အိၣ်ဝဲဒၣ်လၢပကဘၣ်ပာ်စီဆှံပသး ဘါထုကဖၣ်တဘိယူၢ်ဃီလၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. တၢ်လဲၤခီဖျိကကီဝဲခဲဝဲထဲလဲၣ်ဘၣ်ဆၣ်သနာ်က့ ခီဖျိတၢ်ထုကဖၣ်တၢ်ပာ်စီဆှံသးအဃိဒီး ပကမၤနၢၤကွံာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်အံၤန့ၣ်လီၤ. ဒီးပဘါထုကဖၣ်ပာ်စီဆှံပသးဝံၤဒီး သးစီဆှံန့ၣ်ကမၤတၢ်လၢပပူၤအဃိသတးဒီး တၢ်လၢပထံၣ်အီၤသ့ၣ်တဖၣ်န့ၣ် တၢ်လၢအနုတ်လက္ခဏာသ့ၣ်တဖၣ်န့ၣ် ပက့ၤဆီတလဲက့ၤအီၤလၢအပၢအီလက္ခဏာန့ၣ် ကသ့ဝဲဒၣ်န့ၣ်လီၤ. အဃိဒီးတၢ်ဂ့ၢ်သၢဘီတဘီလၢပကဒုးသ့ၣ်နီၣ်ထီၣ်လိာ်သကိးပသးန့ၣ် ပကလဲၤတၢ်ဆူညါအိၣ်ဒီးတၢ်ထံၣ်ပှၤဂၤဒ်ကစၢ်ခရံာ်အတၢ်ထံၣ်အသိး, ပကလဲၤတၢ်ဆူညါအိၣ်ဒီးတၢ်ထံၣ်ပှၤဂၤ, တၢ်ထံၣ်ပှၤလၢပဃၢၤဒ်ကစၢ်ခရံာ်အတၢ်ထံၣ်အသိး ပဝဲကိးဒံကိးနီၢ်ဂၤဒဲး မ့ၢ်ကွၢ်လၢမုၢ်မဆါတနံၤအံၤန့ၣ်ဒီး အါတက့ၢ်န့ၣ် အိၣ်ထဲတၢ်အၢတၢ်သီလီၤ. ပကက့ၤဆီတလဲက့ၤအီၤလၢ တၢ်ဂ့ၢ်န့ၣ် မ့ၢ်တၢ်လၢအကီအခဲဝဲဒၣ်လၢပဂီၢ်ဒိၣ်မးန့ၣ်လီၤ. တဘျီန့ၣ် ပမၤလိတၢ်တဘျီဒီး ပသရၣ်မုၣ်တဂၤန့ၣ် ဟ့ၣ်ပှၤတၢ်အဒိဒီးတဲဝဲဒၣ် အဒိနီၤ ခဲအံၤန့ၣ် ပှၤကူပှၤကၤတၢ်အလၢ်လၢ်သ့ၣ်တဖၣ်န့ၣ် မ့ၢ်ဟဲလၢပအိၣ်, မ့ၢ်ဟဲလၢပအိၣ်ဒီး သးဝံၣ်သးစ့ ဘၣ်ဆူးဘၣ်ဆါ လီၤဘှံးလီၤတီၤန့ၣ် ပကမၤစၢၤအီၤ, ပကမၤစၢၤအီၤဧါ, မ့မ့ၢ်တခီဒီးပတမၤစၢၤအီၤဧါ. အဝဲန့ၣ်ကဲထီၣ်ဝဲဒၣ်တၢ်ဆိကမိၣ်လၢပဝဲကိးဒံကိးနီၢ်ဂၤဒဲးအဂီၢ်န့ၣ်လီၤ. ပမ့ၢ်ပျဲဟီၣ်ခိၣ်အသးပၢပှၤဒုဒီး ပမ့ၢ်ဆိကမိၣ်က့ၤ အဝဲသ့ၣ်တဖၣ်အတၢ်ဟူးတၢ်ဂဲၤ အတၢ်ဖံးတၢ်မၤလၢ မၤတ့ၢ်ဝဲသ့ၣ်တဖၣ်န့ၣ် တမ့ၢ်လၢပကအဲၣ်ဒိးမၤစၢၤအဝဲသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ ပမ့ၢ်ပျဲကစၢ်ယွၤပၢပှၤလၢပပူၤန့ၣ် ပကက့ၤဆိကမိၣ်က့ၤလီၤ. ပဝဲကိးဒံကိးနီၢ်ဂၤဒဲး ဒ်ပမ့ၢ်ပှၤဟီၣ်ခိၣ်ဖိအသိး တဘျီတခီၣ်န့ၣ် ပဂံၢ်ကစၢ်ဘါကစၢ်, တဘျီတခီၣ်န့ၣ် ပဂံၢ်ကဆူၣ်ဝဲဒၣ်လီၤ. အဃိသတးဒီး ပမ့ၢ်ပျဲကစၢ်ယွၤပၢပှၤန့ၣ် ပှၤလၢဟဲလၢလိၣ်ဘၣ်ပတၢ်မၤစၢၤသ့ၣ်တဖၣ်န့ၣ် ပကသးအိၣ်မၤစၢၤအဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲဟ့ၣ်ပှၤဒိးတဲာ်အါမး, ပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 4 အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဟ့ၣ်ပှၤဒိးတဲာ်လၢအမ့ၢ်ဝဲဒၣ် ပာ်ဖျါထီၣ်န့ၢ်ပှၤ, လံာ်ယိၤဟၣ်အဆၢဒိၣ် 4 အပူၤန့ၣ် ပာ်ဖျါထီၣ်န့ၢ်ပှၤ ကစၢ်ခရံာ်အတၢ်ထံၣ်လိာ်အသးဒီး ၡၤမရံမုၣ်တဂၤလၢထံပူၤအဂ့ၢ်န့ၣ်လီၤ. ဖဲအံၤပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်ပာ်သူၣ်ပာ်သးဒီး အတၢ်သးအိၣ်ပှၤတဂၤစုာ်စုာ်အဂ့ၢ်န့ၣ်လီၤ. ကစၢ်ခရံာ်န့ၣ် ပမ့ၢ်ကွၢ်လၢဟီၣ်ခိၣ်အမဲာ်န့ၣ် မ့ၢ်ဝဲဒၣ်ပှၤယူဒၤဖိတဂၤလီၤ. ပှၤယူဒၤဖိတဖၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢ ကွၢ်တလီၤဝဲဒၣ်ပှၤၡၤမရံဖိသ့ၣ်တဖၣ်လီၤ. ဘၣ်ဆၣ်ပိာ်မုၣ်တဂၤအံၤအတၢ်အိၣ်မူမ့မ့ၢ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်သနာ်က့ ကစၢ်ခရံာ်ထံၣ်ဝဲဒ်ပှၤကူပှၤကညီတဂၤလၢအိၣ်ဒီးအလုၢ်အပှ့ၤ အိၣ်ဒီးအခွဲးအယာ်န့ၣ်လီၤ. ပှၤကလုာ်မနုၤဂ့ၤ တၢ်အိၣ်မူအပတီၢ်ဒ်လဲၣ်ဂ့ၤ တၢ်ဂံၢ်စၢ်ဘါစၢ်ဒီးတၢ်ဒဲးဘးလၢအပူၤ မ့မ့ၢ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ တမ့ၢ်တၢ်အကါဒိၣ်လၢကစၢ်ခရံာ်အဂီၢ်ဘၣ်. အဃိသတးဒီး ဒ်ကစၢ်ခရံာ်ခီပတာ်တၢ်အဒူၣ်အဆၢတဖၣ်ဒီးထံၣ်ထဲတၢ်အဂ့ၤအသိးန့ၣ်ဒီး ပဝဲလၢအမ့ၢ်ပှၤပိာ်ကစၢ်ခရံာ်အခံသ့ၣ်တဖၣ်စ့ၢ်ကီး လၢပတၢ်လဲၤဆူညါအပူၤ ပကမ့ၢ်ပှၤသ့ၣ်တဖၣ်လၢကွၢ်လိခရံာ် ဒီးထံၣ်ထဲတၢ်ဂ့ၤ, ဒီးပတၢ်အိၣ်မူပကဒိးန့ၢ်ဘၣ်တၢ်သးခုတၢ်သးမုာ်န့ၣ်လီၤ. တၢ်ကတိၤလၢ 20 မ့ၢ်ဒ်န့ၣ်လီၤ. ဒ်ပတၢ်ဂ့ၢ်စံးဘၣ်ပှၤအသိး, ပကလဲၤတၢ်ဆူညါဒ်လဲၣ်, ပကလဲၤတၢ်ဆူညါဒ်လဲၣ်. အဆိကတၢၢ်န့ၣ် ပကအိၣ်ဒီးတၢ်ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်ဒီးစံးထီၣ်ပတြၢၤယွၤ ကိးမုၢ်နံၤဒဲးလၢပတၢ်အိၣ်မူပူၤ, ပမ့ၢ်ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤန့ၣ် ပကဘၣ်ဆိၣ်ဂ့ၤဆိၣ်ဝါသပှၢ်ကတၢၢ်န့ၣ်လီၤ. ပစံးဘျုးစံးဖှိၣ်စံးထီၣ်ပတြၢၤယွၤအဘျုးအဖှိၣ်ဝံၤဒီး ပကပာ်စီဆှံထီၣ်ပသးဃ့တၢ်လၢကစၢ်ယွၤအအိၣ်, ပမ့ၢ်ဃ့တၢ်လၢကစၢ်ယွၤအအိၣ် ပမ့ၢ်ပာ်စီဆှံပသးထီဘိတဘိယူၢ်ဃီန့ၣ် တၢ်လၢအကဲထီၣ်ဝဲတသ့သ့ၣ်တဖၣ်န့ၣ် ကဲထီၣ်ဝဲဒၣ်ကသ့, ဒီးပကမၤနၢၤကွံာ်ဝဲဒၣ်ပမုၢ်နံၤမုၢ်သီလၢအကီခဲဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးခီဖျိလၢပပာ်စီဆှံပသးအဃိသတးဒီး တနံၤဘၣ်တနံၤပတၢ်အိၣ်မူန့ၣ် သးစီဆှံပၢပှၤအဃိသတးဒီး ပကထံၣ်ဒၣ်တၢ်ထဲအဂ့ၤတကပၤန့ၣ်လီၤ. သးစီဆှံမ့ၢ်တမၤတၢ်လၢပပူၤန့ၣ် ပမ့ၢ်ပျဲဒၣ်ဟီၣ်ခိၣ်ပၢတၢ်လၢပပူၤန့ၣ် တ တၢ်လၢပထံၣ်အီၤလၢမုၢ်မဆါတနံၤသ့ၣ်တဖၣ်န့ၣ် အိၣ်ဒၣ်ထဲတၢ်အၢတၢ်သီတၢ်ကိၢ်တၢ်ဂီၤ တၢ်လၢအတဂ့ၤသ့ၣ်တဖၣ်အဃိသတးဒီး ပမ့ၢ်ထံၣ်တၢ်ထဲတၢ်လၢအတဂ့ၤသ့ၣ်တဖၣ်န့ၣ် ပတၢ်အိၣ်မူန့ၣ် ပကထံၣ် ပကအိၣ်မူ ပကဒိးန့ၢ်ဘၣ်ထဲတၢ်လီၤဘှံးလီၤတီၤသ့ၣ်တဖၣ်လီၤ. အဃိသတးဒီး ပကထံၣ်ပှၤဂၤဒ်ကစၢ်ခရံာ်အတၢ်ထံၣ်အသိး ပကပျဲသးစီဆှံပၢပှၤ ဒီးတၢ်လဲၤခီဖျိသ့ၣ်တဖၣ်န့ၣ် ကိးမံၤဒဲးပတၢ်အိၣ်မူပူၤန့ၣ် ပကမၤနၢၤကွံာ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢ ကိးမံၤဒဲးပတၢ်အိၣ်မူန့ၣ် ပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယ့ၣ်ၡူးခရံာ်ပၢပှၤ, ပခိၣ်န့ၣ်မ်ကမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်တက့ၢ်. ပမ့ၢ်ကွၢ်ဖဲမးသဲအဆၢဒိၣ် 8 အဆၢဖိ 23 ဒီးတုၤလၢ 26 အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်လဲၤသကိးတၢ်လၢပီၣ်လဲၣ်ပူၤန့ၣ်လီၤ. ဖဲလၢကစၢ်ယ့ၣ်ၡူးခရံာ်မံသပ့ၤအဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးသးသမူကလံၤမုၢ်တွၤန့ၣ်လီၤ. အဃိဒီးတနံၤညါအံၤ ခရံာ်မ့ၢ်တၢ်အကါဒိၣ်လၢပတၢ်အိၣ်မူအပူၤန့ၣ်လီၤ. ပမ့ၢ်ပျဲကစၢ်ခရံာ်ပၢပှၤလၢပတၢ်အိၣ်မူပူၤန့ၣ် ပသးသမူကလံၤမုၢ်တွၤကဆူၣ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပလဲၤခီဖျိမၤနၢၤအီၤကန့ၢ်, ပလဲၤခီဖျိမၤနၢၤအီၤကသ့, ဒီးပကအိၣ်ဒီးသးအတၢ်ဃူတၢ်မုာ်န့ၣ်လီၤ. အဃိသတးဒီး တနံၤညါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီလၢသီၣ်ထီၣ်သ့ၣ်တဖၣ် နာ်သပှၢ်တၢၢ်လၢကကဲထီၣ်သးတၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲး, ဒီးပသးအိၣ်ဆၢဂ့ၤဆၢဝါလိာ်သကိးပသးလၢနံၣ်သီလါသီအပူၤ, ပကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကိးဒံကိးနီၢ်ဂၤဒဲး, ပကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ်ကိးဒံကိးနီၢ်ဂၤဒဲး, ဒီးပကမၤန့ၢ်အီၤကဲပူၤဒုၣ်ပူၤဒါကိးဒံကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢမုၢ်ဟါဒီးကတီၢ်နၣ်ရံၣ်လၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ် လါနီၢ်စ့ လၢတဟါမုၢ်ညါအံၤ ဒုးသ့ၣ်နီၣ်ထီၣ်ပှၤလၢယွၤကလုၢ်ကထါ ဒီးတၢ်ဒိတဲာ်ဖိသ့ၣ်တဖၣ် ပစံးဘျုးဘၣ်ကုၢ်ဒ့မုၢ်ဒိၣ်နီၢ်မးလီၤ. နာ်သပှၢ်တၢၢ် လၢပတၢ်အိၣ်မူခါဆူမဲာ်ညါအဂီၢ်န့ၣ် ပကမၤန့ၢ်ဘၣ်တၢ်ကိးဂၤဒဲးကစီဒီလီၤန့ၣ် ပသမၢလီၤတအိၣ်ဘၣ်. ဒီးခဲအံၤ ပကနၢ်ဟူဘၣ်ကဒီးတၢ်သးဝံၣ်အသီကဒီးတယုၢ် လၢပဒီပုၢ်ဒီဝဲၢ်ဖိသ့ၣ်တဖၣ်, ဒီးတၢ်သးဝံၣ်တယုၢ်အံၤဒုဒီး ပကုၢ်ဒ့မုၢ်သရၣ်မုၣ်အံၤ ကွဲးန့ၢ်ပှၤ, ဒီးလၢမဟါတနံၤန့ၣ် ပဆိကမိၣ်လၢပကဟဲသးဝံၣ်လီၤ. ဘၣ်ဆၣ်က့န့ၣ် ကွဲးဝဲတဝံၤဒံးဘၣ်, ကွဲးဝဲဝံၤမုၢ်နၤကၢၢ်အဃိသတးဒီး တဟါညါအံၤန့ၣ် ပကသးဝံၣ်စံးထီၣ်ပတြၢၤသကိးယွၤ စီဆှံ.